လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ AAC Asia News အတၢ်ကစီၣ်တခါ ကွဲးလီၤဝဲဒၣ်ဖဲအပူၤကွံာ် ကအိၣ်တခီနၣ်ရံၣ်အံၤလီၤ. အဝဲကွဲးဝဲဒၣ်ဘၣ်ဃးဒီးချၢၣ်ဒ့အတၢ်ကစီၣ်တစဲးဖိ, အဝဲကွဲးဝဲဒၣ်တကးအံၤ အတၢ်ကစီၣ်ခိၣ်တီန့ၣ် လၢယိၤကျိာ်တဲဝဲဒၣ် ชายแดนไทยเมียนมาระอุ กองกำลัง KNLA บุกโจมตีฐานเคราะห์ดีอย่างหนัก ด้านทหารเมียนมาใช้เครื่องบินรบทิ้งระเบิดป้องกันฐานที่มั่น အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တဲဝဲဒၣ်လၢတၢ်အိၣ်သးလၢထံဆၢကီၢ်ဆၢ ကညီတၢ်ထူၣ်ဖျဲးသုးမုၢ်ဒိၣ် KNLA အသုဝဲသ့ၣ်တဖၣ်န့ၣ် ခးဝဲဒၣ်ပယီၤအသုးကလၢၤချၢၣ်ဒ့နးဒိၣ်မး တဲဝဲဒၣ်. မ့မ့ၢ်လၢပယီၤသုးတကပၤဃီန့ၣ်ဒီး ဒ်သိးဒီးအသုးကလၢၤန့ၣ် တဘၣ်တၢ်မၤန့ၢ်ကွံာ်အတၢ်ဂ့ၤအဂီၢ်န့ၣ် တဲဝဲဒၣ် သူဝဲဒၣ်ကဘီယူၤ ဟဲတၢၤလီၤဝဲဒၣ်တၢ်ဝးဝးဝဲအသုးကလၢၤဃၢၤစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 25 3 2025 န့ၣ်လီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်အိၣ်သး လၢထံဆၢကီၢ်ဆၢ လီၤဆီဒၣ်တၢ်ဖဲတးအကီၢ်ရ့ၣ် တဲဝဲဒၣ်လၢကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးက့နီၣ်ဂံၢ် 7 အသုဝဲသ့ၣ်တဖၣ်န့ၣ် တဲဝဲဒၣ်ကဝီၤတံၢ်ဃာ်ဝဲ ပယီၤအသုးကလၢၤ လၢအမံၤဝဲဒၣ်ချၢၣ်ဒ့ ဝံၤဘျီန့ၣ် တဲဝဲဒၣ်သူဝဲဒၣ် drone လဲၤကၢလီၤဝဲဒၣ်မ့ၣ်ပိၢ်သ့ၣ်တဖၣ် ဝံၤဘျီန့ၣ်ဒီးခးဝဲဒၣ်ဒီးကျိစဲးသ့ၣ်တဖၣ် ယိၤကွဲးဝဲဒၣ် ถล่มด้วยปืนกล ယဆိကမိၣ်သးကမ့ၢ်ကျိစဲးတခါခါ ယသ့ၣ်ညါဘၣ်နီၤ အကွဲးဝဲဒၣ်ကကန့ၣ် ဝံၤဘျီန့ၣ် သူစ့ၢ်ကီးဝဲဒၣ် ကွဲးဝဲဒၣ်လၢယိၤန့ၣ် เครื่องยิงจรวด เครื่องยิงจรวด ယဆိကမိၣ်သးကမ့ၢ်လၢဒိၣ်ခိၣ်သၣ်ဧါ သူစ့ၢ်ကီးဝဲဒၣ်ကကန့ၣ် တဲဝဲဒၣ်ခးဝဲဒၣ်ပယီၤသုးသ့ၣ်တဖၣ် သူဝဲဒၣ်ဒီး drone ဒီးကျိစဲး ဒီးဒိၣ်ခိၣ်သၣ်သ့ၣ်တဖၣ်န့ၣ် နးဒိၣ်မး ဆူပယီၤအသုးကလၢၤ နီၣ်ဂံၢ် 31 လၢပသ့ၣ်ညါအမံၤလၢချၢၣ်ဒ့ လၢအအိၣ်ဝဲဒၣ်လၢလူပျဲၢ် လၢဖၣ်အါ ကညီကီၢ်တကပၤ အိၣ်လူၤလီၤဝဲဒၣ်သးဒီးသဝီမဲၢ်တရံး หมู่ที่ 2 ตำบลแม่สอง อำเภอท่าสองยาง จังหวัดตาก ကၠိလီၤဝဲဒၣ်သးဒီးယိၤကီၢ် 3 ကံလိ အတၢ်လီၢ်န့ၣ်လီၤ. အဝဲန့ၣ်ဒုးတၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်သးဖဲတၢ်တဂီၤညါအံၤ AAC Asia News ကွဲးဝဲဒၣ်ကကန့ၣ် တဲဝဲဒၣ်လၢပပှၤသ့ၣ်တဖၣ်န့ၣ်ဒီး လဲၤကဝီၤတံၢ်ဃာ်ဝဲ သူဝဲဒၣ် drone သူဝဲဒၣ်ကျိစဲးသ့ၣ်တဖၣ် ဒီးခးဝဲဒၣ်ဒီးကျိချံတၢ်အဒိၣ်သ့ၣ်တဖၣ် ဆူပယီၤသုးကလၢၤချၢၣ်ဒ့န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်မ့မ့ၢ်လၢပယီၤသုးတကပၤဃီန့ၣ်ဒီး သူဝဲဒၣ် ကဘီဒုးသုး MiG 29 MiG 29 ခဲလၢာ်န့ၣ် ခံဘ့ၣ် တၢ်တခါလၢယဆိကမိၣ်သးတမ့ၢ်တဂီၤညါအံၤဘၣ်. မ့မ့ၢ်တဂီၤညါအံၤန့ၣ်ဒုး ကဘီယူၤဟဲဒုး ပကဘၣ်နၢ်ဟူတၢ်ဃီ ကဘၣ်မ့ၢ်လၢမဟါတနံၤလီၤ. တဲဝဲဒၣ်ပယီၤသုးတကပၤဃီန့ၣ်ဒီး သူဝဲဒၣ် MiG 29 ခဲလၢာ်ခံဘ့ၣ် ဟဲတၢၤလီၤဝဲဒၣ်မ့ၣ်ပိၢ် ကျိချံဖးဒိၣ်န့ၣ်ဒီးလွံၢ်ဖျၢၣ် ဝံၤဘျီန့ၣ်ဒီး သူစ့ၢ်ကီးဝဲဒၣ် ကဘီယူၤ Y-12 ဟဲတ့ၢ်လီၤဝဲဒၣ်ကျိချံဖးဒိၣ်န့ၣ် ခဲလၢာ်န့ၣ် ကအိၣ်အဖျၢၣ် 30 ဃၣ်ဃၣ်ညါ တဲဝဲဒၣ် ဆူကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်လီၢ်တယာ်ဝဲဒၣ်လၢအိၣ်ဝးဝးဝဲဒၣ် ပယီၤအသုးကလၢၤဖဲချၢၣ်ဒ့သ့ၣ်တဖၣ်န့ၣ်လီၤ. တၢ်တခါန့ၣ်ဒုး ယဆိကမိၣ်သးကကဲထီၣ်ဝဲဒၣ်သးဖဲမဟါတနံၤလီၤ. တနံၤညါဒုး ဒ်သိးလၢယတဲန့ၣ် ပတနၢ်ဟူကဘီယူၤဟဲယူၤသီၣ်ဒံးဘၣ်. အိၣ်ဒၣ်တၢ်လၢပနၢ်ဟူလၢကျိသီၣ်လၢကျုၤကျုၤကျုၤကလာ် ယဆိကမိၣ်သးဒုးကမ့ၢ်ပပှၤလဲၤစုးထံးလီၤပယီၤသုးသ့ၣ်တဖၣ်ဒီး drone လီၤ. မ့မ့ၢ်ဘၣ်ဃီန့ၣ်ဒီး ကခးကၠိဝဲဒၣ်ဒီးကျိတခါခါလီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် လၢယိၤသုး เฉพาะกิจราชมนู พันเอกณัฐกร เรือนทิพย์ န့ၣ်ဒီး အဝဲကွၢ်ထွဲဝဲဒၣ်ထံဆၢကီၢ်ဆၢ လၢမဲၢ်ဆီး ဖိဖြါ မဲၢ်ရမၣ် ထၣ်စီၤယါ အူဖး အံၤန့ၣ် ကွဲဃုာ်လီၤဝဲဒၣ်အသးဒီးယိၤသုးဖါသူနီၣ်ဂံၢ် 35 အိၣ်ခိးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ်န့ၣ် ဘူးဘူးတံၢ်တံၢ်လီၤ. ဒီးအသုဝဲသ့ၣ်တဖၣ်န့ၣ်ဒီး ပျၢ်လီၤဝဲဒၣ်ပှၤဘၣ်မူဘၣ်ဒါ ဟးဆှၣ်ကွၢ်ဝဲဒၣ်တၢ်လၢထံဆၢကီၢ်ဆၢသ့ၣ်တဖၣ် ကွၢ်န့ၢ်ဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် အတၢ်မုာ်တၢ်ခုၣ် အတၢ်အိၣ်သး ဒ်သိးဒီးသုတဘၣ်ကိၢ်ဘၣ်ဂီၤ လၢတၢ်ခးလီၤသးလၢန့ၣ်တကပၤ လၢတၢ်တဘျီညါအံၤတဂ့ၤန့ၣ်လီၤ. ဒီးတခါလီၤက့ၤ တဲဝဲဒၣ် နီၣ်တြီဝဲဒၣ် ပှၤစိာ်တၢ်စုကဝဲၤလၢန့ၣ်တကပၤ ဒ်သိးဒီးသုတဟဲခီဃီၤလၢယိၤကီၢ်တကပၤတဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. ဒ်သိးဒီးယတဲပၠးဂ့ၤတံၤသကိးအသိးလီၤ. တနံၤညါန့ၣ်ဒုး မ့မ့ၢ်လၢကဘီယူၤဒုး ပတနၢ်ဟူဟဲသီၣ်ဘၣ်. ဖဲယဆ့ၣ်နီၤဖးတၢ်ဆၢကတီၢ်ခါအံၤန့ၣ် မုၢ်ဃ့ၢ်လီၤ 3 နၣ်ရံၣ် အမံးနံး 50, မ့မ့ၢ်လၢဟါခီလီၤဒုးပတဲတဘၣ်ဘၣ်, ဖဲစးထီၣ်လၢမုၢ်ဂီၤတုၤလၢမုၢ်ဃ့ၢ်လီၤ 3 နၣ်ရံၣ်မံးနံး 50 န့ၣ်ဒုး ပတထံၣ်လၢအဝဲဒၣ်ဒုၣ်ဒါ သူကဘီယူၤနီတမံၤဒံးဘၣ်, အိၣ်ဒၣ်တၢ်လၢကျိချံဒုးသီၣ်ကျူကျူကျူကျါဒုး ဘၣ်တၢ်တယာ်ပတယာ်မ့ၢ်နီၤ, ကမ့ၢ်ဝဲဒၣ်လၢပပှၤလဲၤစုၣ်လီၤ ပယီၤသုးသ့ၣ်တဖၣ်ဒီး drone န့ၣ်လီၤ. အဝဲအံၤမ့ၢ်ဝဲဒၣ်ချၢၣ်ဒ့ အတၢ်ကစီၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်လီၢ်တတီၤကဒီးလၢပကဘၣ်ပာ်သူၣ်ပာ်သး, ပကဘၣ်ဟ့ၣ်ဂံၢ်ဟ့ၣ်ဘါ ပသုးမုၢ်ဒိၣ်သ့ၣ်တဖၣ် လၢအသုဝဲသ့ၣ်တဖၣ် အတၢ်ဟူးတၢ်ဂဲၤတဘျီညါအံၤ ပတဲတသ့ဘၣ်, တၢ်လၢနကဝီၤတံၢ်ဃာ် ဒီးနလဲၤခးန့ၣ်ဒုး မ့ၢ်ကသူတၢ်ဆၢကတီၢ် ကယံာ်ဒ်သိးလၢပူလူတူၢ်ဧါ, မ့တမ့ၢ်ဘၣ်ဃီကယံာ်ဒိၣ်န့ၢ်ဒံးပူလူတူၢ်ဧါ, ကချ့န့ၢ်ဒံးပူလူတူၢ်ဧါဒုး ပတဲတသ့ဘၣ်. ဘၣ်ဆၣ်သနာ်က့ဒီး တၢ်လၢပလိၣ်ဘၣ်ဃီန့ၣ်ဒုး ပဆၢမုၢ်လၢ်လၢ ပယီၤသုးဖဲချၢၣ်ဒ့သ့ၣ်တဖၣ်န့ၣ်ဒီး ပဆၢမုၢ်လၢ်မ့ၢ်နီၤ, လၢအသုဝဲသ့ၣ်တဖၣ်ကဟ့ၣ်လီၤသး, ဒီးမ့ၢ်ဟဲဟ့ၣ်လီၤသးန့ၣ်ဒုး ဆိကမိၣ်လၢတၢ်သးကညီၤဒုးကအိၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပတီၢ်တုၤလၢ နၤခးခးယၤခးခး စံၣ်ဖျဲးဖီၣ်ချုးဘျီဒုး တၢ်တခါန့ၣ် တၢ်သးကညီၤတအိၣ်လၢၤဘၣ်. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ်လၢ AAC Asian News န့ၣ်လီၤ. ပာ်ဖျါဒုးသ့ၣ်ညါ ဂုၤပှၤလၢအကွၢ်အံၤတၢ်ကစီၣ်သ့ၣ်တဖၣ်ထဲအံၤလီၤ. တၢ်ဘျုး.